အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၢ်တၢ်ဖိခဲလၢာ်, တနံၤအံၤ 2025 နံၣ် လါဖ့ၤဘြူၤအါရံၤ 28 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးအသုးဟဲတ့ၢ်လီၤမ့ၣ်ပိၢ်ဆူနိၣ်တကီ ခိၣ်နၢ်ဝၣ်သဝီတၢ်ကစီၣ်, သုးကီၣ်ကးဖီၣ်ပှၤဟံးန့ၢ်တၢ်ကစီၣ်ဒီး ပှၤလီၢ်အိၣ်ကမှံပာ်ဃုာ်ကမျၢၢ် 19 ဂၤတၢ်ကစီၣ်, သုးကီၣ်ကးတၢ်ဃုထၢမ့ၢ်ကဲထီၣ်န့ၢ် ထံကီၢ်အဂီၢ်တၢ်ဘၣ်ယိၣ်အိၣ်အဂ့ၢ် တၢ်ဟ့ၣ်ပလီၢ်တၢ်ကစီၣ်ဒီး တၢ်ကဆဲးလီၤဟီၣ်ခိၣ်လီၤဆီလံာ်ဃံးဃာ်အဂီၢ် ယူၤကရ့ၣ်ကီၢ်ခိၣ်ကလဲၤဆူဟံၣ်ဝါတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုး ကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ်ဆူ KNU ကီၢ်ရ့ၣ်ဒူပျၢ်ယၤ နိၣ်တကီကီၢ်ဆၣ် ခိၣ်နၢ်ဝၣ်သဝီပူၤအဃိ ဘၣ်သံဝဲလီၢ်ကဝီၤပိာ်မုၣ်တဂၤ ဒီးဘၣ်ဒိဝဲလွံၢ်ဂၤအဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤကမျၢၢ်တဖၣ်အအိၣ်န့ၣ်လီၤ. ဖဲအပူၤကွံာ်လါဖ့ၤဘြူၤအါရံၤ 26 သီနံၤ ဂီၤ 10 နၣ်ရံၣ်ဆၢကတီၢ် တၢ်ဒုးကဲထီၣ်သးတအိၣ်ဘၣ်ဒီး သုးကီၣ်ကးအသုးကဘီယူၤဒုးသုးဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဆူ ခိၣ်နၢ်ဝၣ်သဝီပူၤန့ၣ်လီၤ. သုးကီၣ်ကးအသုးဟဲတ့ၢ်လီၤမ့ၣ်ပိၢ်အပူၤ ခိၣ်နၢ်ဝၣ်သဝီပိာ်မုၣ်လၢသးနံၣ်အိၣ် 40 နံၣ်တဂၤ, သးနံၣ် 5 နံၣ်ဒီး 7 နံၣ်ဖိသၣ်ခံဂၤပာ်ဃုာ် လီၢ်ကဝီၤလွံၢ်ဂၤဘၣ်ဒိဝဲန့ၣ်လီၤ. တၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်ခံဂၤလၢအမ့ၢ်ဖိသၣ်တဂၤဒီး ပိာ်ခွါတဖၣ်တခီ လဲၤကူစါယါဘျါအသးဆူ လမၢဝ့ၢ်ကမျၢၢ်တၢ်ဆါဟံၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခီဖျိသုးကီၣ်ကးအသုးဟးတ့ၢ်လီၤမ့ၣ်ပိၢ်တဖၣ်လၢကလံၤကျါအဃိ လီၢ်ကဝီၤကမျၢၢ်တနီၤပျံၤတၢ်ဖုးတၢ်ဒီး ပာ်တ့ၢ်တၢ်အိၣ်ဆူၣ်လီၢ်ကျဲ ဘၣ်ဃ့ၢ်ပူၤဖျဲးသးအိၣ်ထီၣ်ဝဲအဂ့ၢ်စံးဝဲန့ၣ်လီၤ. BMC အတၢ်မၤနီၣ်စရီတဖၣ်အဖီခိၣ် ထံကီၢ်ဒီတဘ့ၣ်အပူၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤတီၢ်ပူၤ ခီဖျိသုးကီၣ်ကးအသုးမၤဝဲကလံၤကျါတၢ်ဒုးတဖၣ်အဃိ လီၢ်ကဝီၤကမျၢၢ်ဘၣ်သံတ့ၢ်ဝဲ တစှၤန့ၣ် 3600 ဂၤဘၣ်န့ၣ်လီၤ. တၢ်မၤစၢၤထံရူၢ်ကီၢ်သဲးပှၤလၢဃိာ်ဖိကရၢ AAPP ထုးထီၣ်ဘိးဘၣ်ရၤလီၤဝဲလၢ ဖဲလါဖ့ၤဘြူၤအါရံၤအပူၤ သုးကီၣ်ကးဖီၣ်ဝဲ ပှၤဟံးန့ၢ်တၢ်ကစီၣ်ဒီးပှၤလီၢ်အိၣ်ကမှံဖိပာ်ဃုာ် ကမျၢၢ် 19 ဂၤအဂ့ၢ်န့ၣ်လီၤ. ဖဲလါဖ့ၤဘြူၤအါရံၤ 1 သီနံၤတုၤ 26 သီနံၤအတီၢ်ပူၤ ပှၤလၢဘၣ်တၢ်ဖီၣ်တၢ်အိၣ်သးတဖၣ် ဖဲလါဖ့ၤဘြူၤအါရံၤ 26 သီနံၤန့ၣ် AAPP ထုးထီၣ်ဘိးဘၣ်ရၤလီၤဝဲလီၤ. ပှၤလၢဘၣ်တၢ်ဖီၣ်တဖၣ်အကျါ အ့ၣ်ယၣ်ဝတံၣ်ကီၢ်ခီ မၠၣ်အူကီၢ်ဆၣ် ပှၤဟံးန့ၢ်တၢ်ကစီၣ် ကိၣ်သၣ်ထၣ်မံၤဒီး ရခၢၣ်ကီၢ်စဲၣ် ကွါကီၢ်ဆၣ် ပဒိၣ်ပှၤမၤတၢ်ဖိတဂၤပာ်ဃုာ်ဝဲအဂ့ၢ် တၢ်သ့ၣ်ညါဘၣ်လၢ AAPP စရီတၢ်မၤနီၣ်အဖီခိၣ်န့ၣ်လီၤ. ကိၣ်သၣ်ထၣ်မံၤန့ၣ် မ့ၢ်သုးကီၣ်ကးဖီၣ်အီၤခံဝီတဝီဝံၤ လၢကတီၢ်အံၤ တၢ်လိၣ်ဘၢလိာ်ကွီၢ်ဃာ်အီၤခီဖျိလၢ တၢ်ဒုးလီၤပှီၢ်ကွံာ်တၢ်မၤအၢမၤသီတၢ်ဘျၢအဆၢဒိၣ် 52 ကးဒိၣ်အဂ့ၢ် AAPP ပာ်ဖျါဝဲလီၤ. လၢမါဒလ့ကီၢ်ခီအပူၤစ့ၢ်ကီး ပိာ်ခွါဃုဂၤ တၢ်စံးအၢဝဲလၢ PDF သုးဖိတဖၣ်ဝံၤ ဘၣ်တၢ်ဖီၣ်အီၤ ကမျၢၢ်ပှၤလီၢ်အိၣ်ကမှံဖိယဲၢ်ဂၤလၢအိၣ်ဖဲရခၢၣ်ကီၢ်စဲၣ်ဒီး လဲၤဃ့ၢ်အိၣ်ကဒုဆူ အ့ၣ်ယၣ်ဝတံၣ်ကီၢ်ခီ ယ့ၣ်ကၠံၣ်ကီၢ်ဆၣ် ငသၣ်ကၠီဝ့ၢ် တၢ်စံးအၢစံးသီဝဲလၢဘၣ်ထွဲဒီးရခၢၣ်သုးမုၢ်ဒိၣ် AA အဃိ ဘၣ်တၢ်ဖီၣ် ဒီးပိာ်မုၣ်သၢဂၤပာ်ဃုာ်ကမျၢၢ်နွံဂၤ ကွဲးကမၣ်တၢ်ကစီၣ်လၢဘၣ်ထွဲထံရူၢ်ကီၢ်သဲးဝံၤ တီၣ်ထီၣ်ဝဲဆူပှၤတဝၢလ့ၣ်ကဘျံးပၤအပူၤအဃိ ဘၣ်တၢ်ဖီၣ်ဝဲအဂ့ၢ်ပာ်ဖျါဝဲလီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ သုးကီၣ်ကးန့ၣ် ပှၤလၢကွဲးထီဒါအီၤလၢပှၤတဝၢလ့ၣ်ကဘျံးပၤအပူၤတဖၣ် ဖီၣ်ဟံးန့ၢ်ဝဲဂ့ၢ်ဝီတပယူာ်ဃီဝံၤ ဖဲလါဖ့ၤဘြူၤအါရံၤအပူၤ ပှၤလၢဘၣ်တၢ်ဖီၣ်အီၤအကျါ သုးကီၣ်ကးအဝဲၤဒၢးအိၣ်သူၣ်လီၤသးအလီၢ် နေပြည်တော်အပူၤ ပိာ်မုၣ်တဂၤပာ်ဃုာ်ဝဲန့ၣ်လီၤ. အပူၤကွံာ်လါယနူၤအါရံၤအပူၤစ့ၢ်ကီး ပိာ်မုၣ်ယဲၢ်ဂၤပာ်ဃုာ် ခဲလၢာ်ပာ်ဖှိၣ်ပှၤ 25 ဂၤ တဲဝဲလၢဘၣ်ထွဲဒီးထံရူၢ်ကီၢ်သဲးဝံၤ ဘၣ်တၢ်ဖီၣ်ဃာ်ဝဲအဂ့ၢ် AAPP တၢ်မၤနီၣ်စရီအဖီခိၣ်တၢ်သ့ၣ်ညါဘၣ်လီၤ. ဖဲလါဖ့ၤဘြူၤအါရံၤ 27 သီနံၤန့ၣ် AAPP ထုးထီၣ်ဘိးဘၣ်ရၤလီၤဃာ်ဝဲလၢ 2021 နံၣ် လါဖ့ၤဘြူၤအါရံၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ သုးကီၣ်ကးန့ၣ်ဖီၣ်ဝဲပှၤဟူးဂဲၤလၢဒံၣ်မိၣ်ကရ့ၣ်စံၣ်ဂ့ၢ်ဝီဒီး ကမျၢၢ်ခဲလၢာ်ပာ်ဖှိၣ် 28,693 ဂၤဝံၤ လၢအကျါပှၤ 21,937 ဂၤန့ၣ် ဖီၣ်ဒုးဃာ်ဝဲဖၢမုၢ်ဒ်န့ၣ်လီၤ. တၢ်ဃုထၢလၢသုးကီၣ်ကးထုးထီၣ်တဲဖျါဝဲတလီၢ်လီၢ်လၢကမၤဝဲ မ့ၢ်ကဲထီၣ်န့ၣ် ကီၢ်ပယီၤထံဖိကီၢ်ဖိတကးဘၣ် ထံဂုၤကီၢ်ဂၤတဖၣ်စ့ၢ်ကီး ကဘၣ်သုးကီၣ်ကးအတၢ်မၤပျုၢ်အီၤဝံၤ ထံကီၢ်ကလီၤပှီၢ်အဂီၢ်တၢ်ဘၣ်ယိၣ်အိၣ်ဝဲအဂ့ၢ် တၢ်တိာ်ကူၣ်ကျဲၤဂံၢ်ဘါကရၢ SIF ဒီးတၢ်ထီဒါဒုးဖျိးကွံာ် တၢ်ဃုထၢအယီၢ်အဘျၣ်ကမံးတံာ် ASECC ဟ့ၣ်ပလီၢ်ဝဲလီၤ. လၢထံဂုၤကီၢ်ဂၤန့ၣ် အါတက့ၢ်တၢ်ပာ်သူၣ်ပာ်သးထဲဒၣ်လၢ သုးကီၣ်ကးအတၢ်ကစီၣ်န့ၣ်လီၤ. တၢ်န့ၣ်အဃိ သုးကီၣ်ကးမ့ၢ်မၤတၢ်ဃုထၢလံန့ၣ်ဒီး ထံဂုၤကီၢ်ဂၤကမျၢၢ်တဖၣ် အမဲာ်တရံးလဲၤဃီၤဆူကျဲကမၣ်သ့အဂ့ၢ် SIF ASECC Deputy Director မါသ့ၣ်စၢ်ယိလဲယံၤ တဲလီၤဝဲဖဲ လါဖ့ၤဘြူၤအါရံၤ 27 သီနံၤ တၢ်မၤဝဲတၢ်ထီဒါဒုးဖျိးကွံာ် တၢ်ဃုထၢအယီၢ်အဘျၣ် တၢ်ဟူးတၢ်ဂဲၤအပူၤန့ၣ်လီၤ. ကီၢ်ပယီၤကမျၢၢ်ဒီးထံဂုၤကီၢ်ဂၤကမျၢၢ်တဖၣ် လၢသုးကီၣ်ကးထံရူၢ်ကီၢ်သဲး ကျဲတဟးထီၣ်အပူၤ သုတဘၣ်တၢ်မၤပျုၢ်အီၤတဂ့ၤန့ၣ် တၢ်အိၣ်သးတဖၣ်တၢ်ကတြီဆၢဘၣ်အဂီၢ် 2008 ထံကီၢ်တၢ်ဘျၢသဲစးလၢ ဒုးဖိးသဲစးပယီၤသုးမုၢ်ဒိၣ်အံၤ ဟးဂီၤလံအဂ့ၢ်ဒီး ဒီးမ့ၢ်တၢ်ဟူးတၢ်ဂဲၤလၢတၢ်ကထီဒါတၢ်ဃုထၢလၢသုးကီၣ်ကးကမၤဝဲအဂ့ၢ် မါသ့ၣ်စၢ်ယိလဲယံၤ တဲဝဲန့ၣ်လီၤ. SIF ASECC ကရၢဖိတဂၤလၢအမ့ၢ် ရခၢၣ်ဒံၣ်မိၣ်ကရ့ၣ်စံၣ်ကရၢခိၣ်ကျၢၢ် နဲၣ်ရဲၣ်သဃဲ အူမူကၠီၣ်စ့ၢ်ကီး သုးကီၣ်ကးဂဲၤလိာ်ဝဲလၢကမၤတၢ်ဃုထၢမ့ၢ်ကဲထီၣ်န့ၣ် လၢထံကီၢ်အဂီၢ်လီၤဘၣ်ယိၣ်ဒိၣ်မးန့ၣ်လီၤ. ထံလီၢ်ကီၢ်ပူၤတၢ်ဒုးတၢ်ဆၢကတီၢ်ကယံာ်ထီၣ် ကမျၢၢ်ဟံၣ်ဃီသးသမူခံကပၤလၢာ် ကဘၣ်ဒိဆါန့ၢ်ဒံးအလီၢ်န့ၣ်လီၤ. ကမျၢၢ်ကဟူးထီၣ်ဂဲၤထီၣ်လီၤ. သုးကီၣ်ကးစ့ၢ်ကီးတမ့ၢ်အိၣ်ဝဲကန့ၢ်ဘၣ်. ထံကီၢ်ဒုးလီၤပှီၢ်ကွံာ်သ့အဂ့ၢ် အူမူကၠီၣ်တဲဝဲလီၤ. သုးကီၣ်ကးတၢ်ဃုထၢအမိၢ်လံၤမိၢ်ပှၢ်မ့ၢ်အိၣ်ထီၣ်န့ၣ် မၤဝဲဒ်သိးတၢ်ပၢၢ်ဆၢဂံၢ်ဘါကရၢတဖၣ်န့ၣ် မ့ၢ်ပှၤပူထီၣ်တၢ်လၢတသးလီတၢ်မုာ်တၢ်ခုၣ်သ့ဝံၤ ထံဖိကီၢ်ဖိကမျၢၢ်အကျါတၢ်လီၤမုၢ်လီၤဖးအိၣ်ထီၣ်သ့အဂ့ၢ်စ့ၢ်ကီး SIF ASECC ဟ့ၣ်ပလီၢ်ဝဲလီၤ. အလီၢ်ခံ သုးကီၣ်ကးခိၣ်နၢ်တဖၣ်လၢမၤကမၣ်တ့ၢ်ကွီၢ်မ့ၢ်တဖၣ်အံၤ ကဲထီၣ်ဖိးသဲစးသ့ဒီး ဆီတလဲသုးဆ့ကၤဝံၤ ဟံးန့ၢ်တၢ်လီၢ်လၢထံကီၢ်ခိၣ်နၢ်အလီၢ်သ့ဒီး ပှၤလၢမၤကမၣ်တ့ၢ်တၢ်တဖၣ် ပူၤဖျဲးကွံာ်ဝဲလၢအတၢ်ကမၣ်တဖၣ်သ့အဂ့ၢ်တဲဝဲလီၤ. 2025 နံၣ်အပူၤ ပညိၣ်ဝဲလၢကမၤတၢ်ဃုထၢအိၣ်ဝဲဒီး ဟီၣ်ကဝီၤတဂၢၢ်တကျၢၤအဃိ နီၤဖးလီၤဟီၣ်ကဝီၤဝံၤ မၤတၢ်ဃုထၢသ့အဂ့ၢ် သုးကီၣ်ကးဘိးဘၣ်ရၤလီၤဃာ်ဝဲလီၤ. ထံကီၢ်ပူၤ ကီၢ်ဆၣ်ခဲလၢာ်ပာ်ဖှိၣ်အိၣ်ဝဲ 330 အကျါ ကီၢ်ဆၣ် 161 ဘ့ၣ်အပူၤ မၤတၢ်ဃုထၢကန့ၢ်အဂ့ၢ် ဖဲ 2024 နံၣ် လါဒံၣ်စ့ဘၢၣ် 7 သီအနံၤန့ၣ် တၢ်ဃုထၢ commission ဒီးထံရူၢ်ကီၢ်သဲးပၣ်တံၣ်တၢ်ထံၣ်လိာ်သးအပူၤ commission ပှၤပၢၤလီၢ်ဆ့ၣ်နီၤ အူကိၣ်ကိၣ်တဲတ့ၢ်ဝဲလီၤ. လၢကတီၢ်အံၤ ကီၢ်ခီဒီးကီၢ်ဆၣ် 13 ဘ့ၣ်အပူၤ သုးဂ့ၢ်ဝီတၢ်သဘံၣ်သဘုၣ်ကဲထီၣ်ဒီးသုးကီၣ်ကးဝံၤ သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤ 4 နံၣ်အတီၢ်ပူၤ ကီၢ်ပူၤပှၤလီၢ်အိၣ်ကမှံဘၣ်အိၣ်ထီၣ်ဝဲသၢဖီယဲၢ်ကကွဲၢ်အဂ့ၢ် ဖဲလါဖ့ၤဘြူၤအါရံၤ 19 သီအနံၤန့ၣ် UN OCHA ထုးထီၣ်ပာ်ဖျါဃာ်ဝဲလီၤ. ကီၢ်ပယီၤပူၤဝ့ၢ်ခဲလၢာ် 330 အကျါ သုးကီၣ်ကးန့ၣ် ပၢဆှၢဝဲန့ၢ်ဒၣ်ထဲ 107 ဝ့ၢ်လီၤအဂ့ၢ် ဖဲလါဖ့ၤဘြူၤအါရံၤ 17 သီအနံၤန့ၣ် NUG ပဒိၣ်ပာ်ဖျါဝဲလီၤ. သုးကီၣ်ကးန့ၣ် မၤတၢ်ဃုထၢအခွဲးတအိၣ်ဘၣ်အဂ့ၢ်စ့ၢ်ကီး ဒီကလုာ်ဃုဖိပဒိၣ် NUG ဒီး ဒီကလုာ်တၢ်ကူၣ်လိာ်တၢၣ်ပီၣ်ကီၣ်ကး NUCC န့ၣ် ဖဲ 2024 နံၣ် လါဒံၣ်စ့ဘၢၣ် 24 သီအနံၤန့ၣ် ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ. တၢ်အၢၣ်လီၤလၢ Ukraine ကပျဲအမဲရကၤကဟဲဟံးန့ၢ်ဟီၣ်ခိၣ်လီၤဆီအဂီၢ် အိၣ်ဒီးတၢ်ကဆဲးလီၤမံၤစဲပနီၣ်ဒီး Ukraine ကီၢ်ခိၣ်အဂ့ၢ် ကီၢ်ခိၣ် Donald Trump တဲလီၤဝဲဖဲမုၢ်ပျဲၢ်နံၤန့ၣ်လီၤ. တၢ်ဆီၣ်ထွဲမၤစၢၤလၢအမဲရကၤမၤစၢၤတ့ၢ်ဝဲ Ukraine အဂီၢ်တၢ်လၢာ်ဘူၣ်လၢာ်စ့တဖၣ် Ukraine ကဟ့ၣ်က့ၤအီၤလၢဟီၣ်ခိၣ်လီၤဆီအဂီၢ် တၢ်အၢၣ်လီၤဝဲအဂ့ၢ် ကီၢ်ခိၣ် Trump စံးဝဲန့ၣ်လီၤ. လါဖ့ၤဘြူၤအါရံၤ 28 သီအနံၤန့ၣ် Ukraine ကီၢ်ခိၣ် Zelenskyy ကလဲၤဆူဟံၣ်ဝါဝံၤ ကဆဲးလီၤတၢ်အၢၣ်လီၤမံၤစဲပနီၣ်အသိး ကထံၣ်လိာ်တဲသကိးစ့ၢ်ကီးဘၣ်ထွဲဒီးတၢ်ဒုးတၢ်ယၤအဂ့ၢ် ကီၢ်ခိၣ် Donald Trump တဲလီၤဝဲန့ၣ်လီၤ. ခီဖျိလၢတၢ်အၢၣ်လီၤအံၤအဃိ ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်အါအါဂီၢ်ဂီၢ်အဂ့ၢ်စ့ၢ်ကီးစံးဝဲန့ၣ်လီၤ. ဘၣ်ဆၣ်ဒီးတၢ်ပညိၣ်နီၢ်နီၢ်တခီ ကမၤကတၢၢ်ကွံာ်တၢ်ဒုးလၢအမၤသံတ့ၢ် Russia ဒီး Ukraine သုးမုၢ်သံၣ်ဘိဒီးထံဖိကီၢ်ဖိကမျၢၢ်တဖၣ်အဂီၢ်အဂ့ၢ် ကီၢ်ခိၣ် Donald Trump စံးဝဲန့ၣ်လီၤ. တၢ်မၤစၢၤတ့ၢ်အမဲရကၤ စ့ဒီလၣ် billion 100 ဘျဲၣ် စုကဝဲၤတၢ်မၤစၢၤတဖၣ်လၢ Ukraine တဖၣ်ဝံၤ တၢ်စုကဝဲၤတဖၣ်မ့ၢ်တအိၣ်ဘၣ်န့ၣ် ခီၣ်ဆၢဒုးက့ၤ Russia တန့ၢ်ဘၣ်ဒီး တၢ်ဒုးတဖၣ်ပတုာ်ကွံာ်သးဖးယံာ်လံအဂ့ၢ် ကီၢ်ခိၣ် Trump စံးဝဲန့ၣ်လီၤ. တၢ်ဒုးကကတၢၢ်ကွံာ်အဂီၢ် ကထံၣ်လိာ်သးဒီးကီၢ်ခိၣ် Zelenskyy တကးဘၣ် ကထံၣ်လိာ်သးစ့ၢ်ကီးဒီး Russia ကီၢ်ခိၣ် Vladimir Putin ဝံၤ ဆၢမုၢ်လၢ်ဝဲလၢကဒိးန့ၢ်တၢ်အၢၣ်လီၤအဂ့ၢ်စံးဝဲန့ၣ်လီၤ. မ့မ့ၢ်လၢ Ukraine ကကဲထီၣ်ဘၣ် NATO သုးဂ့ၢ်ဝီသိၣ်မှံအဂီၢ်တခီ တၢ်ကသးပ့ၤနီၣ်ကွံာ်အဂီၢ် ကီၢ်ခိၣ် Trump စံးဝဲန့ၣ်လီၤ. တၢ်အၢၣ်လီၤလၢဘၣ်ထွဲဒီးဟီၣ်ခိၣ်လီၤဆီတၢ်တိာ်ကျဲၤန့ၣ် ဒိးန့ၢ်ဘၣ်ဝဲလံဘၣ်ဆၣ် မ့မ့ၢ်လၢတၢ်ကအုၣ်ကီၤန့ၢ်တၢ်ဘံၣ်တၢ်ဘၢလၢ Ukraine ပဒိၣ်အဖီခိၣ်အဂီၢ်တခီ ကဆဲးတဲသကိးတၢ်ဒီးအမဲရကၤအဂ့ၢ် ဖဲ Kyiv မၤဝဲတၢ်တဲနၢ်ပၢၢ်တၢ်ပရၢမူအဆၢကတီၢ် Zelenskyy တဲလီၤဝဲန့ၣ်လီၤ.